အိၣ်ဆူၣ်အိၣ်ချ့သုဝဲကိးနီၢ်ဂၤဒဲး ကညီဖိခဲလၢာ် အဝဲမ့ၢ် ယတၢ်ဆၢဂ့ၤဆၢဝါဆိသုလၢကတီၢ်ဒီးနၣ်ရံၣ်ခဲလီၤ. ကနၣ်က့ၤတၢ်သီၣ်တၢ်သဲ တၢ်ကစံၣ်ကစီၣ် တၢ်ပဲာ်ထံနီၤဖး ပဖိပလံၤပပှၤကလုာ်ဟ့ၣ်ထီၣ်တၢ်ထံၣ်တၢ်ဆိကမိၣ်တဂၤဘၣ်တဂၤနီၤ. ဒီးပမ့ၢ်ကွၢ်က့ၤတၢ်လၢအလီၤဘၣ်ဒိသူၣ်ဘၣ်ဒိသးန့ၣ် လီၤလီၤဆီဆီ တၢ်လၢပပှၤကလုာ်အတၢ်ဘၣ်တူၢ်တၢ်လဲၤခီဖျိ တၢ်ဘၣ်ကွၢ်ဆၢၣ်မဲာ်ဒုဒီး အိၣ်ဝဲလၢတၢ်လီၢ်ကိးပူၤလီၤ. ပကတဲလၢအိၣ်လၢထံလီၢ်ကီၢ်ပူၤဒီး ဘၣ်တူၢ်ဘၣ်တမျိုး ဘၣ်လဲၤခီဖျိတမျိုး, အိၣ်လၢဒဲကဝီၤပူၤဒီး ဘၣ်တူၢ်ဘၣ်လဲၤခီဖျိတမျိုး, ဟးအိၣ်လၢပှၤထံပှၤကီၢ်ဒီး ဘၣ်တူၢ်ဘၣ်လဲၤခီဖျိ. တၢ်လၢပကဲထီၣ်ပှၤကညီတကလုာ်အံၤန့ၣ်ဒီး ပကဲထီၣ်ပှၤဟီၣ်ခိၣ်ဖိန့ၣ်ဒီး ပတၢ်တူၢ်ဘၣ်တၢ်လဲၤခီဖျိတခါဒုဒီး ပကတဲတ့ၢ်မး အိၣ်ကိးဆၢကိးကတီၢ် ကိးတၢ်လီၢ်တီၤန့ၣ် ပတဲသ့လီၤ. နာ်က့လီၤလီၤဆီဆီတဂီၤအံၤ အဲၣ်ဒိးတဲလၢဘၣ်ဃးဒဲကဝီၤဒိးခါသဲးအဂ့ၢ်နီၤ. ပမ့ၢ်ဆိကမိၣ်က့ၤတၢ်လၢဒဲကဝီၤဒိးခါသဲးအိၣ်ထီၣ်ဝဲန့ၣ် ဖဲယသ့ၣ်ညါ, ဖဲယသ့ၣ်ညါန့ၣ် လၢယသ့ၣ်ညါကတီၢ်လီၤ. ဖဲ 1975 န့ၣ်နီၤ, ဖဲ 1975 န့ၣ် အဝဲန့ၣ် ဘၣ်ကီဘၣ်ခဲ အဒဲကဝီၤ ပကတဲန့ၣ်မးစးထီၣ်အိၣ်ဝဲဖဲဖးလဲၢ်န့ၣ် ဒီးတုၤလီၤလၢခဲအံၤန့ၣ် 2024 လံ. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤ ပှၤကွၢ်ထွဲတၢ်ဖိသ့ၣ်တဖၣ်ဒီး ကွၢ်ဝဲဃးဃ့တဟါ, တၢ်တမ့ၢ်ပှၤတဂၤဒီး ပှၤလၢကထိကလးကလီၢ်ဒီး ဒဲကဝီၤခွံဖျၢၣ် ဖျၢၣ်ဆံလၢကီၢ်ကၠီၣ်တဲာ်ပူၤန့ၣ်ဖးရးနီၤ, လၢဃုာ်ဒီးပကတဲလၢဒ်သိး လၢကီၢ်ပူၤန့ၣ်အိၣ်တဖျၢၣ် ဒဲကဝီၤန့ၣ်. အဃိန့ၣ် ဒဲကဝီၤဖျၢၣ်ပှဲၤန့ၣ်န့ၣ်ညါန့ၣ် ပှၤကွၢ်ထွဲတၢ်ဒုးကွၢ်တပှၢ်လီၤ. နာ်က့ဒီး ပကဲဒဲကဝီၤဖိ ပကဲပှၤကညီဖိန့ၣ် တအိၣ်ထဲပှၤကညီဘၣ်. ကလုာ်ဂၤပာ်ဃုာ်စ့ၢ်ကီးလီၤ. ကလုာ်ဂၤပာ်ဃုာ်တနီၤ, ကလုာ်ဂၤပာ်ဃုာ်တနီၤ. အဃိန့ၣ်ဒီး ပမၤတဘၣ်ဘၣ်. ပမ့ၢ်ကွၢ်က့ၤဒဲကဝီၤအတၢ်အိၣ်သးအံၤတခီဒုဒီး အဝဲန့ၣ်ဒုဒ်သိးပှၤကွၢ်ထွဲတၢ်ဖိနီၤ, ပှၤရဲၣ်တၢ်ကျဲၤတၢ်သ့ၣ်တဖၣ်ဒုဒီး တၢ်နံၣ်ပှဲၤလါပှဲၤဘီန့ၣ်ဒု အတၢ်ဆိကမိၣ်အတၢ်ထံၣ်ဒုဒီး အဝဲဒုကအိၣ်ဝဲလီၤတံၢ်လီၤ. နာ်က့န့ၣ် ဒိးသန့ၤထီၣ်သးလၢပဝဲ ပဒဲကဝီၤဖိပအိၣ်ဒီးပခိၣ်ပနၢ်ပတၢ်ကရၢကရိန့ၣ်ဒီး အဝဲကြၢးလၢပမၤတၢ်မ့ၢ်လီၤတံၢ်လီၤဆဲး မ့ၢ်ဘၣ်ဂ့ၢ်ဘၣ်ဝီလၢ ဒဲကဝီၤဖိအဂီၢ် လီၤလီၤဆဲးဆဲး ပတီခိၣ်ရိၣ်မဲသ့ၣ်တဖၣ်န့ၣ် ပကမၤမ့ၢ်လီၤတံၢ်တကဲး. အခဲအံၤန့ၣ်ဒီး တယံာ်တမီၢ်ပူၤကွံာ်န့ၣ်ဒီး ပနၢ်ဟူလၢ အဝဲပှၤကလဲၤဒိက့ၤတၢ်ဂီၤဧါ, ပှၤကဟံးပှၤဒဲကဝီၤဖိဧါ, ဘၣ်ဆၣ်နာ်က့ဒီး ပနၢ်ဟူဘၣ်လၢတဲတဟံးလၢၤဝဲဘၣ် ပှၤလီၢ်လံၤတဟံးလၢၤဘၣ်, ပှၤသီတဟံးလၢၤဘၣ်, အဝဲန့ၣ်ကဟံးက့ၤဒၣ်ဝဲ ကဟံးက့ၤဝဲလၢပှၤလၢအဘျးက့လီၤ. အဃိန့ၣ်ဒီး ပမ့ၢ်ဆိကမိၣ်က့ၤလၢပှၤဘျးက့ဒုဒီး ဟံးဒၣ်ဝဲ ပှၤဒူၣ်ဖိဒၢထၢဖိအတၢ်ဘျးက့လီၤ. မ့မ့ၢ်လၢ ပှၤကညီဖိအတၢ်ဘျးက့ဒု တညီဘၣ် တၢ်တခါန့ၣ်ဒီး ပတဲလၢတညီဘၣ်န့ၣ်ဒီး ပတဲသ့လီၤနီၤ. ဒီးမ့ၢ်တဟံးဘၣ်လၢအတိခိၣ်ဒီး သုတမၤကိၢ်မၤဂီၤ သုတမၤသူၣ်ပိၢ်သးဝးကီး ပှၤဒဲကဝီၤဖိယဲနီၤ, ဒဲကဝီၤဖိတနီၤန့ၣ်ဒီး အဲၣ်ဒိးဟဲ ကကၠီတီလီၤ, ကွၢ်လၢ်ဝဲတၢ်ရဲၣ်တၢ်ကျဲၤ အကျဲဒ်န့ၣ်သ့ၣ်တဖၣ်ဒီး တနီၤကျါဒီမါဒီဝၤန့ၣ် ကဘၣ်အ့ၣ်လိာ်ဆိးက့, ဟံၣ်ဖိဃီဖိကဘၣ်ပိာ်အါတဲအါ လၢကဘၣ်ဟဲလီၤ. တနီၤဒီးအဲၣ်ဒိးဟဲဒီးတဲကိးမုၢ်နံၤဒဲး, ဘျီဟံၣ်ဖိဃီဖိကနၣ်တကဲဘၣ်ဒီး ပိာ်အါတဲအါကဲထီၣ်တၢ် ပိာ်အါတဲအါန့ၣ်အိၣ်, အဃိန့ၣ်ဒီး မၤဒ့ဒီ မၤကိၢ်မၤဂီၤ မၤပိၢ်မၤဝးကီကွၢ်, ဒဲကဝီၤဖိအသးဒ်န့ၣ်တဂ့ၤနီၤ, ယအဲၣ်ဒိးတဲဒ်န့ၣ်. ခီဒုဒီး ပမ့ၢ်ကွၢ်က့ၤဒဲကဝီၤဖိခဲအံၤနာ်က့န့ၣ် ဒ်လၢတချုးယဟဲခါနာ်က့ ဘၣ်တၢ်ခွဲးအီၤ, တၢ်ခွဲးလီၤဝဲပှၤသၢကလုာ်နီၤ, ပှၤလၢမၤသ့အီၣ်သ့တကလုာ်, ဒီးပှၤလၢဖဲလၢ တနံၤဂီၢ်တနံၤဂီၢ်အိၣ်မူလဲၤခီဖျိသ့န့ၣ်အိၣ်တကလုာ်, ပှၤလၢအမၤတသ့အီၣ်တသ့အနးကတၢၢ်န့ၣ်အိၣ်ဝဲတကလုာ်, ပှၤသၢကလုာ်န့ၣ်နီၤ. ပှၤသၢကလုာ်န့ၣ်န့ၣ် ပမ့ၢ်ဆိကမိၣ်က့ၤနီၤ, ပကတဲတ့ၢ်မးဒဲကဝီၤန့ၣ်ဒီး ပှၤခံကလုာ် ပှၤသၢကလုာ် ပှၤပှ့ၤကလုာ်ဂ့ၤဂ့ၤလီၤနီၤ. ပကတဲဒ်ပမ့ၢ်ဝဲပတၢ်ဆိကမိၣ်ဟီဒီး ပတဲလၢပမ့ၢ်ပှၤဘၣ်ကီဘၣ်ခဲဖိဒ်သိးသိးလီၤ. နာ်က့န့ၣ် ပမ့ၢ်ဘၣ်ကွၢ်က့ၤဒဲကဝီၤဒီးတၢ်နံၣ်ပှဲၤန့ၣ်လါပှဲၤန့ၣ်နီၤ, ပှၤတနီၤဒုဒီး ပကတဲတ့ၢ်မးကဲဒိၣ်ဒုတမ့ၢ်ဘၣ်နီၤ, မၤထီၣ်အီၣ်ထီၣ် မၤသ့အီၣ်သ့, တဘၣ်ကိၢ်ဘၣ်ဂီၤဘၣ် လၢတၢ်အီၣ်တၢ်အီတၢ်ခဲလၢာ်ခဲဆ့အပူၤန့ၣ်ဒုဒီး ကအိၣ်ဝဲတနီၤ, လၢမဲာ်တၢ်ကွၢ်န့ၣ်ဒီး ဒ်သိးပှၤအိၣ်ဒီး တၢ်လဲအီၣ်ဆါအီၣ်လၢကျးဖိသ့ၣ်တဖၣ်ဒိၣ်ဒိၣ်မုၢ်မုၢ်န့ၣ်ဒီး ဒဲကဝီၤကိးဘ့ၣ်ဒဲးန့ၣ်အိၣ်ဝဲလီၤ. ဒီးတၢ်ဂုၤထီၣ်ပသီထီၣ်တၢ်ဖီထီၣ်သးထီၣ်လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤနီၤ, လၢ social media ပူၤန့ၣ်ဒီး အိၣ်ဝဲဒီးပထံၣ်ဘၣ်ပသ့ၣ်ညါဘၣ်လီၤ. အဃိန့ၣ်ဒီး တၢ်ခွဲးဒ်န့ၣ် တၢ်ခွဲးဝဲတၢ်ဒူၣ်တၢ်ဆၢ တၢ်ခွဲးတၢ်ဆၢလၢဒ်သိးပှၤသၢကလုာ်န့ၣ်ဒီး ခွဲးတသ့ ခွဲးသ့နာ်က့ဒီး မၤအီၤမ့ၢ်လီၤတံၢ်, တၢ်တခါအံၤ ယကွၢ်ဒီးဃဲးဃဲး ပှၤခွဲးဒ်န့ၣ် ခွဲးလံ ပှၤသၢဖုန့ၣ် ခွဲးလံလီၤတံၢ်လံ, ဘၣ်ဆၣ်နာ်က့န့ၣ် ပှၤလၢအမၤသ့အီၤသ့န့ၣ် အကတၢၢ်ကတၢၢ်န့ၣ် အပတီၢ်က့ၤလီၤအသးဒ်သိးပှၤလၢ အမၤထီၣ်အီၣ်ထီၣ်ဝဲတနံၤဂီၢ်တသီဂီၢ်သ့, ပှၤလၢအမၤထီၣ်အီၣ်ထီၣ်ဝဲတနံၤဂီၢ်တသီဂီၢ် တၢ်ကိၢ်တၢ်ဂီၤတအိၣ်ဘၣ်ကျါန့ၣ် အပတီၢ်န့ၣ်မၤသးက့ၤတုၤဒ်သိးလီၤလၢ ပှၤလၢအမၤတသ့အီၤတသ့ဘၣ်န့ၣ်လီၤ. တၢ်သ့ၣ်တဖၣ်န့ၣ် အဝဲ ပတၢ်ပဂဲၤထံဒ်န့ၣ်မ့ၢ်အိၣ်ပှၤသၢကလုာ်နာ်က့န့ၣ် ပမ့ၢ်ကွၢ်က့ၤန့ၣ် အက့ၤပှၤတကလုာ်ဃီလီၤ. အက့ၤပှၤ ပတခါဃီလီၤမး ပှၤတၢ်ခွဲးအီၤသၢဖုန့ၣ် အက့ၤပှၤတကဖုဃီလီၤ. တၢ်လီၤဆီတအိၣ်ဘၣ်. အဃိန့ၣ်ဒီး ယန့ၣ် ယတမ့ၢ်လၢယပာ်ဒံးပာ်ကမၣ်ပှၤဒဲကဝီၤဖိလၢ ပှၤလိၣ်အီၤလဲအီၤနီၤ မူဝဲသ့တနံၤဂီၢ်တသီဂီၢ်ဘၣ်. ဘၣ်မနုၤဃိလဲၣ် ပကတဲတ့ၢ်မးပှၤလၢဟဲ လဲအီၣ်ဆါအီၣ်နီၤ မၤသ့အီၣ်သ့ မၤထီၣ်အီၣ်ထီၣ်လၢဒဲကဝီၤပူၤသ့ၣ်တဖၣ်နာ်က့န့ၣ် တနီၤကျါဒုး အကျဲဒၣ်ကစၢ်ဃုဝဲနီၤ လၢအ personal အကျဲဒၣ်ဝဲ ဒ်သိးဟံၣ်ဖိဃီဖိကဘၣ်ဘျုးဘၣ်ဖှိၣ်ကအီၣ်ဘၣ်အီဘၣ်အဂီၢ်န့ၣ် ဃုကျဲလီၤ. ဃုကျဲတနီၤကျါန့ၣ်လၢအစံၣ်ထီၣ်အခါန့ၣ်ဒီး မိၢ်ပၢ်ဖံဖု အတၢ်ဟ့ၣ်ယုၢ်ဟ့ၣ်သါန့ၣ်ဒီးအိၣ်ဝဲတနီၤ လၢသူဝဲသ့အဃိနီၤ ပှၤတနီၤန့ၣ် မိၢ်ပၢ်တၢ်ဟ့ၣ်ယုၢ်ဟ့ၣ်သါအိၣ်နၤ သူဝဲတသ့ဘၣ်ဒီး ကဲထီၣ်ဝဲပှၤ နးဖိလီၤ. အဃိန့ၣ်ဒီးတနီၤဒီးအိၣ်ဘၣ်လၢဃိာ်လိာ်န့ၣ် ပကတဲတ့ၢ်မးလၢတဘျီခါလၢတၢ်သ့ဒံးအခါန့ၣ်နီၤ အဝဲဖံးအီၣ်မၤအီၣ်န့ၣ်ဒီး ပကတဲတ့ၢ်မးမၤထီၣ်အီၣ်ထီၣ် ဒီးတုၤလၢ တၢ်ဟးဂူာ်ဟးဂီၤအကတီၢ်ဖဲန့ၣ်ဒီး ဟဲနုာ်လီၤအိၣ်ဆူဒဲကဝီၤပူၤန့ၣ်ဒီး တၢ်လၢအအိၣ်ဒီးဒ်မ့ၢ်ကျိၣ်ဖိစ့ဖိ တၢ်ထူးတၢ်တီၤတဆံးတက့ၢ်ဒီးကပာ်ထွဲဒီးအီၤလီၤ. အဃိန့ၣ်ဘျီဒီး အဝဲဃုထီၣ်ကျဲလၢကဘၣ်လိၣ်အီၣ်လဲအီၣ်ဆါအီၣ်လဲအီၣ်တၢ်လီၤ. အဃိန့ၣ်ဒီးမ့ၢ်တၢ်န့ၣ်အလီၢ်အိၣ်လီၤ. ဒဲကဝီၤန့ၣ် ပှၤကညီန့ၣ် ဒဲကဝီၤန့ၣ် ပှၤအိၣ်လၢ တစှၤဘၣ်. အဃိန့ၣ်ဒီး နလိၣ်အီၣ်လဲအီၣ် နလဲအီၣ်ဆါအီၣ် တၢ်ကလုာ်ကလုာ် တၢ်အီၣ်တၢ်အီ တၢ်ကူတၢ်ကၤ တၢ်ကလုာ်ကလုာ်လီၤမး ပကတဲတ့ၢ်မး အမ့ၢ်တအိၣ်လၢဒဲကဝီၤပူၤဘၣ်န့ၣ် နကအဲၣ်ဒိးအီၣ်ဆီတဘ့ၣ် နကလဲၤပှ့ၤအီၤလၢသီလဲၤထါ, နကလီကီဆ့ကၤတဘ့ၣ် နကလဲၤပှ့ၤအီၤလၢသီလဲၤထါ, တၢ်ဖဲလဲၣ်တခါတခါ နကလဲၤပှ့ၤအီၤလၢသီလဲၤထါ လၢမုၢ်ယိၤလၢမနုၤမနုၤ, ကိးဆၢကတီၢ်နလဲၤတချုးဘၣ်. နလဲၤတချုးနလဲၤတသ့ဘၣ်. တဘျီဘျီဒီး အဝဲကျဲခိၣ်ထိးန့ၣ်ဒီးဘၣ်တၢ်တြီတံာ်အီၤ လၢနကအီၣ်ဘၣ်ဆီတဘ့ၣ်န့ၣ် ကဲတၢ်ကီတၢ်ခဲလီၤ. အဃိန့ၣ် ပှၤဟဲလဲအီၣ်ဆါအီၣ် ပှၤလၢ မၤသ့အီၣ်သ့ထီၣ်တကျါဒုးဒီး ကဘၣ်အိၣ်ဝဲဒီးတၢ်ဆါတၢ်ပှ့ၤန့ၣ် ကဘၣ်တူၢ်လိာ်တၢ်ဆါတၢ်ပှ့ၤ, ဒီးပှၤလၢဝ့ၢ်ပူၤခူဝ့ၢ်ဒီးကဘၣ်ဟဲဆှၢန့ၢ်အီၤ, ဒီးဒဲကဝီၤဖိနာ်က့န့ၣ်ဒီး နကအီၣ်မ့ၤဒီးအံသၣ်ဆိၣ်မိၢ်ညၣ်အုၣ်တလဲၤလဲၤနီတကဲဘၣ်. အဃိန့ၣ် အဝဲမ့ၢ်ကျဲတဘိလီၤနီၤ, မ့ၢ်ကျဲတဘိလၢအဂ့ၤကတၢၢ်လီၤ. နကပှ့ၤအီၤကန့ၢ်ကီၢ်ဆီတဘ့ၣ်န့ၣ်လၢ တၢ်လဲၤတူၢ်ငါမၤငါကၢအံၤကၢဘၣ်နီၤ, အဝဲနကလဲၤပှ့ၤအီၤဆီတဘ့ၣ်ဒီး နလဲၤလီၤကီလၢဆဲးပူၤလၢကျဲမုၢ်ခိၣ်တဲာ်တဲာ်န့ၣ်ဒီး နပှ့ၤအီၤဒီးနဟဲက့ၤ, ပှ့ၤအီၤမ့ၢ်န့ၢ်ဒီးန့ၢ်လီၤ, ပှၤပှ့ၤအီၤမ့ၢ်တန့ၢ်ဘၣ်ညါဒီး အီၣ်ဘျါဒ်န့ၣ်ကါ. အဃိန့ၣ်ဒီး ပမ့ၢ်ကွၢ်က့ၤ ကွၢ်က့ၤတၢ်တခါအံၤ ပှၤမ့ၢ်တဲလၢဒဲကဝီၤ မၤသ့အီၣ်သ့အိၣ်သ့ဆိးသ့ကဲဒိၣ်ထူးတီၤလံန့ၣ် တၢ်တကွဲ တၢ်တကွဲ တၢ်တကွဲလၢလၢ တၢ်တဟံးလၢလၢ ပှၤထံပှၤကီၢ်ထံဒိၣ်ကီၢ်လဲၢ်ဘၣ်န့ၣ် နမ့ၢ်ဆိကမိၣ် ပှၤလၢအတူၢ်ဘၣ်ဝဲဖးညါတူၢ်ဘၣ်လီၤ. ပှၤလၢအတူၢ်ဘၣ်တၢ်သးတမုာ် တူၢ်ဘၣ်တၢ်သးဖှီၣ်ဖးညါ လၢတၢ်ဒ်န့ၣ်အဃိန့ၣ်ဒီး အိၣ်ဝဲဒီဒူၣ်ဒီထၢလီၤ. အဃိန့ၣ်ဒီး ပကွၢ်က့ၤဒီး ပတယာ်က့ၤကီးတဘၣ်လၢၤဘၣ်. နမ့ၢ်ဆိကမိၣ်ကွၢ်နီၤ နကဲထီၣ်ပှၤကညီတကလုာ် နအိၣ်တၢ်လီၢ်တပူၤလၢ်လၢ်န့ၣ် တၢ်အံးထွဲကွၢ်ထွဲ တၢ်ဆီၣ်ထွဲမၤစၢၤက့ၤ လၢထံလီၢ်ကီၢ်ပူၤပှၤကလုာ်အကျါန့ၣ် တၢ်ဟ့ၣ်ဒ်န့ၣ်သ့ၣ်တဖၣ်န့ၣ် ပှၤဟ့ၣ်ကိးပူၤလီၤ. မ့မ့ၢ်လၢဒဲကဝီၤဒီးထံလီၢ်ကီၢ်ပူၤဒုး နဘၣ်ဟ့ၣ်န့ၢ်အလီၤတံၢ်လံတၢ်ခါန့ၣ် ပဝဲပအိၣ်လၢထံချၢကီၢ်ချၢ ပှၤထံပှၤကီၢ်ဃီဒုးအိၣ်ဒၣ်လၢ ပမ့ၢ်လိၣ်ထီၣ်လၢ တၢ်သးအိၣ်မၤစၢၤက့ၤ ပပှၤကလုာ်ပသုးမုၢ်သံၣ်ဘိပှၤဘၣ်ကီဘၣ်ခဲ တၢ်အါမံၤန့ၣ်နီၤ. န့ၣ်ခါဒုးတမ့ၢ်လၢပှၤတဲလၢပှၤဃ့တၢ်ခိတၢ်သွဲ အိၣ်ဒၣ်လၢပှၤဟ့ၣ်ထီၣ်တၢ် ပှၤဟ့ၣ်ထီၣ်တၢ် တၢ်သူၣ်အိၣ်သးအိၣ်နီၤ ပှၤတဲလၢတၢ်သးအိၣ်က့ၤ ပပှၤကလုာ်လီၤနီၤ. မ့မ့ၢ်လၢဒ်သိးလၢနအိၣ်ဒဲကဝီၤပှၤထံလီၢ်ကီၢ်ပူၤန့ၣ် န့ၣ်ခါပှၤတဲလၢဘၣ်ဟ့ၣ်တၢ်ခိတၢ်သွဲအီၤန့ၣ် ဘၣ်ဟ့ၣ်တၢ်ခိတၢ်သွဲ တကၢမၤစၢၤက့ၤ ထံလီၢ်ကီၢ်ပူၤမနုၤမနုၤ အန့ၣ်ဘၣ်တၢ်ဃ့မၤမၤလီၤ. ဒီးပှၤလၢအဟ့ၣ်န့ၢ်ဖိဒုးဒီးကန့ၢ်, ပှၤလၢအဟ့ၣ်ဝဲတန့ၢ်ဘၣ်န့ၣ် အိၣ်ဂီၢ်မုၢ်ဂီၢ်ပၤကဲထီၣ်တၢ်ကီတၢ်ခဲလီၤ. တုၤဒၣ်လဲာ်လၢပကတဲတ့ၢ်မးဒဲကဝီၤပူၤခဲအံၤန့ၣ်နီၤ ယကတဲလီၤ, ဒီးပတဲလီၤအခါမ့ၢ်ပသ့ၣ်ညါဘၣ်ဒီးပတဲဘၣ်လီၤ. နာ်က့တမ့ၢ်လၢပတဲထီဒုၣ်ထီဒါ ပတဲဟးဂူာ်ဟးဂီၤ ပခိၣ်ပနၢ်ဒဲကဝီၤခိၣ်နၢ် ကမံးတံာ်ပှၤမၤတၢ်ဖိသ့ၣ်တဖၣ်န့ၣ်ဘၣ်နီၤ. အဃိန့ၣ်ဒီးပကွၢ်က့ၤခဲဘျီန့ၣ် တၢ်ဆီတလဲသးခဲလၢာ်ခဲဆ့ ပှၤအီၣ်တၢ်လၢ ပှၤဟ့ၣ်အီၤလၢခး ပှၤတိၢ်အီၤလၢခးလီၤနီၤ. အဃိန့ၣ် TBC ဘၣ်မူဘၣ်ဒါန့ၣ် ဟုသးသ့ၣ်တဖၣ်န့ၣ် အိၣ်လၢပှၤလၢပှၤကိးလၢ TBC လၢ အဝဲပှၤဟံၣ်ပူၤလီၤ. တအိၣ်လၢၤလၢဘုဖီပူၤဘၣ်. ဘုဖီန့ၣ် ဘုဖီပူၤန့ၣ် တၢ်မနုၤကအိၣ်လဲၣ်န့ၣ် တၢ်ဟ့ၣ်သ့ၣ်တဖၣ်ဒီးမ့ၢ်တၢ်ဆံးလီၤစှၤလီၤခဲလၢာ်, ကအိၣ်ဝဲတစဲးဖိတမှဲးဖိလီၤန့ၣ်နီၤ. အဝဲလၢအပူၤကွံာ်ခီန့ၣ် ပှၤမံခိၣ်ဘုဖီန့ၣ်အိၣ်, ပှၤမံခိၣ်ဘုဖီန့ၣ်အိၣ်, ပှၤမံခိၣ်ဘုဖီန့ၣ်နီၤ အဝဲပှၤရဲၣ်လီၤတဂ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 ၤနီၤ. နလဲၤမံခိၣ်ဘုဖီမ့ၢ်တချုးဘၣ်ခီန့ၣ် နမ့ၢ်တအိၣ်လၢဟံၣ်ဘၣ်ခီဒုဒီး နဘၣ်ဃုဝဲနခၢၣ်စးန့ၣ်နီၤ. ပှၤလၢကမ့ၢ်ကလဲၤမံခိၣ်န့ၣ်နၤ ဒီးနမ့ၢ်ဟ့ၣ် နမ့ၢ်အဲၣ်ဒိးဟ့ၣ်အီၤ နမ့ၢ်ဟ့ၣ်သူအီၤန့ၣ် မ့ၢ် 30 မ့ၢ် 30 ပတဲတၢ်ဒိနီၤ. အန့ၣ်ခါဒု အကျိၤအကျဲအလိၤလီၤနီၤ. ပှၤကိးဂၤဒဲး နအိၣ်တၢ်လီၢ်ဖဲလဲၣ်တပူၤဂ့ၤန့ၣ် တၢ်လၢအလီၤဘၣ်နၤတန့ၢ် နဘၣ်မၤလီၤ. နမၤတန့ၢ်ဒီးနဟ့ၣ် နဘၣ်ငါမး ခီပညီ နဘၣ်ငါပှၤနခၢၣ်စးလၢလဲၤမံန့ၢ်ခဲနဂီၢ်ဒီး နဟ့ၣ်အီၤစ့ အန့ၣ်ခါဒု အဘၣ်မး. ဒီးပကွၢ်က့ၤခဲဘျီဒီး TB အန့ၣ်လၢခဲန့ၣ်အခါန့ၣ် ဘုဖီတၢ်ခဲလၢာ်ခဲဆ့သိချါ မံသွ့သွဲၣ်လးတၢ်သ့ၣ်တဖၣ်န့ၣ် ပကတဲတ့ၢ်မး ဟုဘုသးန့ၣ် အိၣ်လၢဘုဖီတဖျၢၣ်န့ၣ် တဖျၢၣ်န့ၣ်အပူၤဖုၣ်ထုၣ်လီၤ. ဒီးညၣ်အုၣ်ညၣ်ဖီနီၤ ပကတဲတ့ၢ်မး ခဲဘျီတၢ်သ့ၣ်တဖၣ်န့ၣ် မ့ၢ်အိၣ်ကအိၣ်ဝဲလၢတၢ်ဂုၤတၢ်ဂၤလၢမံတၢၢ်မံသွ့ဒံးအုၣ်ညၣ်အုၣ် တၢ်ဂုၤတၢ်ဂၤတစဲးတမှဲးလီၤ. မ့မ့ၢ်ဟုသးတခါဒီး အတအိၣ်လၢလၢဘုဖီဘၣ် ယသ့ၣ်ညါမး. ဒီးမ့ၢ်တၢ်ဒဲကဝီၤအါဖျၢၣ်ဒုမ့ၢ်ကအိၣ်ဒံးဘၣ်ဖုဧါ. နာ်က့လၢဒဲကဝီၤလၢ ဘုဖီတအိၣ်လၢၤလၢ ဘုတအိၣ်လၢၤလၢဘုဖီဘၣ်န့ၣ်အိၣ်. အဃိန့ၣ်ဒီးဘုဖီတဖျၢၣ်န့ၣ် ဘုဖီတဖျၢၣ်န့ၣ် ငါဒံးဝဲ ငါဒံးပှၤမံခိၣ် ပှၤခိၣ်ဘုဖီတပဲာ်ဆၢတဂၤန့ၣ်နီၤ ဟ့ၣ်ဝဲတလါ တလါန့ၣ် ယဆိကမိၣ်ကဟ့ၣ်ဝဲ ဃိာ်ဖီၣ်ခွံဖီၣ်လၢဒီမၢညါ. အဃိန့ၣ် နဆိကမိၣ်ဝဲ အန့ၣ်ဘျီန့ၣ် စ့သ့ၣ်တဖၣ်န့ၣ် အန့ၣ်ခါတဘၣ်ဃးလၢ TBC တဘၣ်ဃးလၢ ယိၤယိၤအဲ အတၢ်ကရၢကရိကျိၣ်စ့လၢကမၤစၢၤဝဲဘၣ်နီၤ လါလဲသ့ၣ်တဖၣ်န့ၣ် အန့ၣ်သ့ၣ်တဖၣ်န့ၣ် မ့ၢ်ဒၣ် ဒဲကဝီၤဒုးအိၣ်ထီၣ်ဝဲဒီး အဝဲဃ့လၢဒဲကဝီၤဖိ ပှၤဒဲကဝီၤဖိဘၣ်ကီဘၣ်ခဲအခိၣ်လီၤ အဖီခိၣ်လီၤ. အဃိန့ၣ်ဒီးဟ့ၣ်လီၤက့ၤဝဲပှၤသ့ၣ်တဖၣ်န့ၣ်လီၤ. ဒီးနဆိကမိၣ်ဝဲဒဲကဝီၤဖိနၢ်ပံသံနီၤ ကူၣ်တသ့ဃာ်တသ့ ဃုဖံးတသ့ ဃုမၤတဘၣ်န့ၣ်ဒီး အကဘၣ်ဟ့ၣ်ဝဲတလါဂီၢ်တလါဂီၢ်န့ၣ် ကျိၣ်ဖိစ့ဖိန့ၣ် အမၤန့ၢ်ဝဲန့ၣ် ကီခဲဒိၣ်မး တၢ်ခါန့ၣ် ပဆိကမိၣ်က့ၤဒီးမ့ၢ်ကီခဲဒိၣ်မး မ့ၢ်မၤဒံးအပူၤကွံာ်နီၤ မ့ၢ်ဒၣ်နအိၣ်ဒီးဘံၣ်ဘၢမနုၤကျါဒၣ် ဘံၣ်ဘၢကျါဒၣ် ပကတဲတ့ၢ်မးလါလဲန့ၣ်လံဒီး လါလဲန့ၣ်လံဒီး မၢဘံၣ်ဘၢမံခိၣ်သၢ နၤတဂၤ နၤတဂၤ နၤတဂၤန့ၣ်ဒီး ယဆိကမိၣ်ကမ့ၢ်တၢ်လၢအဂ့ၤလီၤမးနီၤ ယဆိကမိၣ်ဃီ မ့တမ့ၢ်မၤလၢကဝီၤဒ့ဖိမံခိၣ် ကဝီၤဒ့ဖိအီၣ်တၢ်ဒုး ကဘၣ်မၤဒုးမ့ၢ်အလီၤတံၢ် နာ်က့ဒီး ယဆိကမိၣ်ဒုးအဂ့ၤဒုးဂ့ၤလၢ ကဝီၤဒ့ဖိမ့ၢ်လဲၤမံခိၣ် တနၤတဂၤနၤတဂၤဒံးအပူၤကွံာ်ဒုး ယဆိကမိၣ်ကမ့ၢ်တၢ်ဂ့ၤနီၤ. နလဲၤမံလၢ နလဲၤမံဒီးတနၤဂီၢ်လီၤဒီး နအိၣ်လၢဒၢးမ့ၢ်နဘၣ်မံ နလဲၤမံလၢဘီဖီမ့ၢ်နဘၣ်မံလီၤဒီး အန့ၣ်ခါ ယဆိကမိၣ်တၢ်ကီတၢ်ခဲတအိၣ်ဘၣ်နီၤ. ဘံၣ်ဘၢတဂၤကဝီၤဒ့ဖိတဂၤ ဘံၣ်ဘၢတဂၤကဝီၤဒ့ဖိတဂၤန့ၣ် လဲၤမံသ့လီၤ. တလိၣ်လၢကီလၢဘၣ်ငါတပဲာ်ဆံးအီၤန့ၣ် မ့ၢ်ငါတပဲာ်ဆံးန့ၣ်ဒုး ကဝီၤဒ့ဖိဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒုးဒီး ကအိၣ်ဝဲတနီၤ တနီၤဒုးဒီး တနၤဂီၢ်တနၤဂီၢ်ဒုးဒီး တၢ်ကီမ့ၢ်ဘၣ်ဟ့ၣ်ဝဲဒ်န့ၣ်ဒီး တလါဂီၢ်တလါဂီၢ်ဒုးဒီး တၢ်ကီတၢ်ခဲတအိၣ်ဘၣ်မး န့ၣ်ခါဒုးထံၣ်ဒ်န့ၣ်လီၤ. အဃိန့ၣ်ဒီး ပကွၢ်က့ၤ တၢ်ခဲလၢာ်ခဲဆ့န့ၣ်ဒီး ပကတဲတ့ၢ်မး ကဝီၤဒ့ ဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အတၢ်ဂံၢ်စၢ်အိၣ်နီၤ, ဒီးကဝီၤဒ့ဖိသ့ၣ်တဖၣ်နာ်က့ဒီး အတၢ်ဂံၢ်စၢ်အိၣ်က့ၤ, တၢ်ဂံၢ်ဆူၣ်ဒီးတၢ်ဂံၢ်စၢ်န့ၣ်အိၣ်လီၤ ဒ်သိးဒ်သိးလီၤ. ထံထံကဝီၤဒ့ဖိတၢ်ကမၣ်န့ၣ်တသ့ဘၣ်, ထံထံ ဒ့ဝီၤခိၣ်နၢ်ခိၣ်နၢ်တဂၤလၢ်လၢ်တၢ်ကမၣ်န့ၣ် ထံတသ့စ့ၢ်ကီးဘၣ်နီၤ. အဃိန့ၣ်နာ်က့ဒီး ဒ်ယတဲမုၢ်ကွံာ်လီၤနီၤ, ဘၣ်ဃးလၢတၢ်သၢကဖုသၢကဒူၣ်န့ၣ်ဒုဒီး ပမ့ၢ်မၤဂ့ၤဒီး ပမ့ၢ်မၤလီၤတံၢ်လီၤဆဲးက့ၤအီၤတက့ၢ်ဒု ယဆိကမိၣ်ကမ့ၢ်တၢ်လၢအဂ့ၤ ဒ်ယတဲမုၢ်ကွံာ်လီၤနီၤ, ပှၤသၢကဖုလၢဘၣ်တၢ်ခွဲးလီၤန့ၣ်နာ်က့ အက့ၢ်တကဖုဃီလီၤ, အက့ၢ်တကဖုဃီလီၤ, အတမ့ၢ်လၢလၢ ကၠံကၠဘၣ်ဘၣ်နီၤ. ယဒၣ် နဆိကမိၣ်ဘၣ်မး ပှၤတနီၤန့ၣ်ဒီးတဲဝဲလၢ ပှၤပုၢ်ပှၤဝဲၢ် ပှၤဆွေပှၤမျိုး ဟဲလၢထံဒိၣ်ကီၢ်လဲၢ် ဟဲလၢထံချၢကီၢ်ချၢကျါန့ၣ် အဝဲပာ်ဝဲလၢ ခီပညီပှၤပာ်လၢပှၤကျါန့ၣ် ပှၤမၤသ့အီၤသ့လီၤမး, ပာ်ဝဲပှၤမၤသ့အီၤသ့လီၤ, မ့ၢ်ဒ်ယၤဒ်ကီးကးတဂ့ၤ, ယတမုာ်တခွါ ယပုၢ်ဝဲၢ်ယဆွေမျိုးအိၣ်တ့ၢ် ယမၤစၢၤအီၤတၢ်မနုၤမးတန့ၢ်ဘၣ်. အန့ၣ်န့ၣ် ဘျီန့ၣ်ကဲထီၣ်က့ၤဒၣ်ဃီ ယဟဲလၢ ပှၤထံပှၤကီၢ်န့ၣ်ဒီး ယဒုးအိၣ်ထီၣ်က့ၤ ယဆွေယမျိုး ယတမုာ်တခွါ ယမုာ် ယပုၢ်ယဝဲၢ် အတၢ်ကီတၢ်ခဲလၢဒဲကဝီၤ လီၤလီၤဆီဆီလၢအိၣ်လၢဒဲကဝီၤဖိသ့ၣ်တဖၣ်န့ၣ်ဃီနီၤ. အဃိန့ၣ်တၢ်သ့ၣ်တဖၣ်န့ၣ်ဒီး ပကဆိကမိၣ်အီၤ ပကမၤလၢအဂ့ၤဒီးအဂ့ၤကတၢၢ်မးနီၤ. တနီၤကျါဒုဒီး မၤကသ့အီၣ်ကသ့ အပုၢ်ဝဲၢ်မ့ၢ်တဟဲဒၣ်လဲာ်န့ၣ် အမါသံအီၣ်ဝဲသ့ကအိၣ်တနီၤ, အပုၢ်အဝဲၢ်အဆွေမျိုးမ့ၢ်ဟဲဒၣ်တၢ် တိစၢၤမၤစၢၤအီၤန့ၣ်ဒီး ကအိၣ်ဝဲတနီၤ, ကအိၣ်ဝဲတနီၤနာ်က့တမ့ၢ်တၢ်လၢအပှဲၤဘၣ်. နမၤစၢၤထဲလဲၣ်ထဲလဲၣ်နၤ နမၤစၢၤတလၢတပှဲၤဘၣ်နီၤ. နဟဲအိၣ်ဒီးတၢ်နဘၣ်မၤနဘၣ်အီၣ်လီၤ. တနံၤဘၣ်နကမၤစၢၤက့ၤနပုၢ်နဝဲၢ် နဆွေနမျိုးန့ၣ်ကန့ၢ်တဘျီန့ၣ် ကန့ၢ်အစ့ယိၤ, ပတဲတ့ၢ်မးခံမၢသၢမၢ အတကလးတၢ်လုၢ်ဒိၣ်ပှ့ၤဆါ နအီၣ်တလါလၢာ်ဒီး အန့ၣ်ဘျီပှၤကထံၣ်လၢနဆွေနမျိုး ပုၢ်ဝဲၢ်ဟဲလၢကီၢ်ချၢဒီး တၢ်တိစၢၤမၤစၢၤအီၤန့ၣ် ပှၤကပာ်ဒံးနၤလၢပှၤမၤအီၣ်သ့အီၣ်သ့အကျါဒီး တၢ်ခါန့ၣ်ဒ်ယဆိကမိၣ်ကနၣ်ထံကိးဘၣ် ဒၣ်က့ဒီးဒ်လဲၣ်ဂ့ၤဒ်လဲၣ်ပဆိ တၢ်သ့ၣ်တဖၣ်အံၤယတအဲၣ်ဒိးတဲနီၤ ယကွၢ်ဒဲကဝီၤန့ၣ် တၢ်ကွံနံၤ တၢ်ကွၢ်နၤ တၢ်သီၣ်တၢ်သဲ ဒဲကဝီၤတနီၤကဲဒိၣ်ကဲပှၢ်တနီၤ ကယံာ်ကဘၣ်မး ပနၢ်ဟူပှၤတဲ ဒ်သိးဘဲဘဲကျိာ်န့ၣ်တဲ တၢ်နါန့ၣ် အဂ့ၤဒိၣ်န့ၢ်ဒံး ခူဝ့ၢ်ဝ့ၢ်တကူၣ်မးတလ့ဧါနီၤ, ဒီးတၢ်ပှၤထံၣ်ပှၤသ့ၣ်ညါဘၣ်ကဲလံဧါနီၤ, နလဲၤတဲဂၤဒ်န့ၣ်ရူၢ် ခဲဘျီ social media ခဲခါအံၤ ပှၤကိးကလုာ်ဒဲး အသ့ၣ်ညါ အိၣ်ဒီး interpret အိၣ်ဒီးအခၢၣ်စးခဲလၢာ်လီၤ. တနီၤကျါနၢ်ပၢၢ်နီၢ်ဆါဝဲနီၤ, တၢ်န့ၣ်ခါဒ် ပမ့ၢ်ဆိကမိၣ်ထံထံဂ့ၤ အကမၣ်, နတဲဒ်န့ၣ်ဘျီတၢ် ပှၤထံၣ်ပှၤသ့ၣ်ညါ ကဲဃ့ဒီးနီၤ, ဒဲကဝီၤပူၤဒုး အအံၤဘျီဒုး ထိၣ်တီၢ်ဃံလၤလၢပှဲၤဒိၣ်န့ၢ်ဒံးဝ့ၢ်တကူၣ်မးတလ့ဘျီဒုး တၢ်တိစၢၤမၤစၢၤ တၢ်န့ၢ်သါခဲလၢာ်ခဲဆ့ဒုး ပကဘၣ်မၤစၢၤလီၤ. မ့ၢ်သ့န့ၣ် အကဖုဝံၤနီၢ်ဆါဝဲ အကပတုာ်ဝံၤနီၢ်ဆါ ဆူညါဆူညါန့ၣ် တၢ်မ့ၢ်မၤသးဒ်နီၤ, အဃိန့ၣ် ပဒုးအိၣ်ထီၣ်န့ၣ်လီၤ ပတၢ်ကီတၢ်ခဲန့ၣ် ပဆိကမိၣ်မ့ၢ်တချုးလီၤခံဘၣ်န့ၣ် ကဲထီၣ်တၢ်ကီတၢ်ခဲ အကလုာ်ကလုာ်န့ၣ် ပိာ်ထွဲတၢ်ခံန့ၣ် ပတဲသ့လီၤ. အဃိန့ၣ်ဒီးဘၣ်ဒ်လဲၣ်ကမၣ်ဒ်လဲၣ်ဒီး တနံၤဒီးယကတဲပှဲၤအံၤလီၤနီၤ, မ့ၢ်ကမၣ်ဒီးဝံသးစူၤလီၤ, မ့ၢ်ဘၣ်ဃီဒီးမ့ၢ်တၢ်ဘၣ်လီၤနီၤ, အဝဲအံၤတၢ်ပဲာ်ထံနီၤဖး တၢ်ထံၣ်လီၤနီၤ, တမ့ၢ်ယတဲထီဒုၣ်ထီဒါယဃုဒီးတၢ်အ့ၣ်လိာ်ဆိးက့တၢ်ကမံၤကမဲာ်ဘၣ်နီၤ, ပှၤအါဂၤတဲတ့ၢ်လံအဃိန့ၣ်ဒီး ယတၢ်မိၣ်တဲဂီၤယသးစ့ၢ်ဒ်န့ၣ်ကနီၤ, အိၣ်ခ့နီၤ တၢ်ဘျုးကိးဂၤဒဲးလီၤ.